ဆီညၣ်ကသူဟဲတကပၤနီၤ, လံၣ်ညၣ်ကသူဒီးဖဲသ့ၣ်, ဆီညၣ် rose ဆီညၣ် rose တကပၤဖဲသ့ၣ်, လံၣ်ညၣ်ယဲၢ်ဘျဲၣ်ဘျီဒီး ပှၤမၤဒ်သိးငပိယဲၢ်နီၤ, တၢ်ကပီၤဖးဒိၣ်တကပၤ, အံၤဒီး တကွံတၢ်တဃိးတၢ် ဘီၣ်ချီ, ကၠီၣ်ချီ, တၢ်တကိးခီဖျိ, ဘၣ်ယီၤဝံၤအီၣ်တကိး, အဝဲန့ၣ် သးမညီခိၣ်, မ့ၢ်ဘၣ်နၤလံၣ်ခိၣ်နီၤ, ပကတဲာ်ကတီၤထီၣ်ဝဲသးလံ, တဘၣ်တၢ်ဒံးဘၣ်နာ်က့ တကၠိဖိန့ၣ် က ready လီၤ, အတုၤဖိတနီၤလံ, လၢယမုၢ်ဂၤ ယဒိၣ်မိၢ်မး ယဒိၣ်မိၢ်, ယဒိၣ်မိၢ်လၢယပုၢ်သဒါဖီခိၣ်လၢယမိၢ်, ကဲလၢအံၤန့ၣ် တၢ်ဒီဖိဒိၣ်မုၣ်ဂၤတဆၢန့ၣ်ကွၢ်လံ, baby, hey, အ့ၣ်နၤ, အအ့ၣ်နၤ အိၣ်ဆူၣ်ချ့ကိးဂၤဒဲးဒီပုၢ်ဝဲၢ်သ့ၣ်နီၤ, တနံၤညါအံၤန့ၣ် ယမိၢ်မၤဝဲဒၣ် နံၣ်ထီၣ်သီ တၢ်စံးဘျုးစံးဖှိၣ်တၢ်ဘါယွၤအဝဲကတီၤဘၣ်တၢ်အီၣ်တၢ်အီနီၤ, တဘျုးမံၤညါ, လၢန့ၣ်အဖီဃာ်ဝဲဆီညၣ်ကသူဟဲတကပၤနီၤ, ဃ့ဃ့ဖိလီၤ, တကပၤဖးဒိၣ် ဆီညၣ်ဆီညၣ်နီၤ, ပှၤလၢကဲဆီညၣ်န့ၣ် အဝဲန့ၣ် ဖီဝဲလၢပှၤအီၣ်ဆီညၣ်သ့ၣ်ဆၢအဂီၢ်, ဆီညၣ်ဝံၣ်မးဟဲမးဃ့ထီလီၤ, လၢခီန့ၣ် တၢ်ကပီၤဒီပုၢ်ဝဲၢ်သ့ၣ်နီၤ, တၢ်ကပီၤဖးဒိၣ်တကပၤ, အဝဲဒီးတၢ်ဒိးတၢ်လၣ်ဒဲးဘီၣ်ဒီးတၢ်ဒိးဒီးဆီညၣ်ကလီၤ, အဝဲခီန့ၣ် ပှၤလၢကဲတၢ်ကပီၤသ့ၣ်နၤအဂီၢ်နီၤ တၢ်ကပီၤ, လၢခီန့ၣ် လံၣ်ညၣ်ယဲၢ်ဘျဲၣ်ဘျီဒီး ပှၤမၤဒ်သိးငပိယဲၢ်နီၤ, အဝဲန့ၣ် ယပုၢ်သဒါကဲဝဲဒၣ်မး, ဖးဒိၣ်တကပၤယဲၢ်လၢအဝဲဆၢမ့ၢ်နီၤ, အဝဲယဲၢ်သးဘျဲၣ်ဘျဲၣ်လီၤ, ဒီးတၢ်ဒိးတၢ်လၣ်တၢ်နၢမူနၢဆှီဒီးမၤဟဲသၣ်, တဒီအုၣ်ညၣ်အုၣ် လၢတကပၤခီန့ၣ် လံၣ်ညၣ်ကသူဒီပုၢ်ဝဲၢ်သ့ၣ်, လံၣ်ညၣ်ကသူ ဃ့ထီချီနီၤဝဲ ဟဲဟဲဖိနီၤ, ပှၤလၢကဲလံၣ်ညၣ်ဆၢနီၤဝဲ, ယပုၢ်သဒါဖီဝဲဒၣ်, လီၤအီၣ်လီၤအီၣ်ဂ့ၤမးဒီပုၢ်ဝဲၢ်သ့ၣ်နီၤ, ကဲလၢအခါန့ၣ် ဆီညၣ် rose ဆီညၣ် rose တကပၤဖဲသ့ၣ် ဆီညၣ် rose, အယၤပာ်ယၤလီၤ ပှၤလၢဝဲသနာ်ဝဲဆီညၣ် rose ဒုး, အဝဲအ့ၣ်လီၤနၤ, Hello baby, hello, hi. Hello. Baby Sonia. တၢ်အီၣ်ဒုးအိၣ်တခါခံခါနီၤ ဒီပုၢ်ဝဲၢ်သ့ၣ်နီၤ, လၢန့ၣ် ပအံၤဒီး တကွံတၢ်တဃိးတၢ်, အဝဲအံၤန့ၣ် ဘီၣ်ချီ, ကၠီၣ်ချီ, တၢ်တကိးခီဖျိ တၢ်ကပီၤဒ်လဲၣ်, ကဲ ဘၣ်ယီၤဝံၤအီၣ်တကိး, ကဲ ဝဲအံၤန့ၣ် ပှၤတမှံၤဒုးက့ၤလံ, အိၣ်တ့ၢ်က့ၤလၢပှၤတပျီၤ, ဒီးဖှဲးလီၤဝဲ, ကစၢ်ဆွေကစၢ်မျိုး ကစၢ်ပုၢ်ကစၢ်ဝဲၢ် ကစၢ်တမုၣ်ကစၢ်တခွါ, တၢ်အီၣ်ဒုးအိၣ်တဘျုးမံၤညါ, အဝဲန့ၣ် သးမညီခိၣ်, မ့ၢ်ဘၣ်နၤလံၣ်ခိၣ်နီၤ, လံၣ်ခိၣ်သၣ်ဃံ, လၢအခါန့ၣ် ဆီညၣ်, ဆီညၣ်ကသူ, လၢန့ၣ် လံၣ်ညၣ်ကသူ, လံၣ်ညၣ်တိၢ်, ဝဲန့ၣ် ဆီညၣ်ရိး ဆီညၣ်ရိး, မုၢ်ဘၣ်န့ၣ် ငပိယဲၢ်လၢ ပၢ်ဒီးတကိးဆံသၣ်, အဝဲန့ၣ် ကၠီၣ်ဆီ, တၢ်ဒိးကလုာ်ကလုာ်လၢန့ၣ် ဘီၣ်ခိၣ်လီၤ, တခီဆံၣ်, တခီဆံၣ် တခီဖျိဆံၣ်, ဒ်သၣ်, တၢ်ကပီၤ, အိၣ်ယံၤတမျိုးခံမျိုး, ကဲ, အဝဲဒၣ် ပှၤတမှံၤက့ၤဒုးပှၤတပျီၤယၤလံ, အဝဲအံၤ နံၣ်ထီၣ်သီလါထီၣ်သီ ယမိၢ်မၤဝဲဒၣ် အဝဲတၢ်စံးဘျုးတၢ်ဘူၣ်တၢ်ဘါ လၢ 2026 နီၤ, ခီမုၢ်နၤ, တၢ်တဂၤအံၤမ့ၢ်တဂၤလၢနမိတ်ဆွေတကဲး, န best friend နီၤ, နသကိးခွါ, မ့ၢ်ဧါ, နတခွါ, ဒီးတခွါလၢနၤ, အတစဲးဖိလီၤနီၤ, နတၢ်ကရၢကရိနီၤ, နတၢ်ကရၢကရိခိၣ်ဧါ, လဲၤက့ၤမး ယခွါမုၣ်ဒီး နဒ့မုၣ် ဘၣ်ဒီး အဝဲပကတဲယဲလဲၣ် သူၣ်စၢ်သးဘီၣ်ဒီး ယဲယဟးတွဲလီၤသးသူၣ်ဖှံသးညီနီၤ ယဲန့ၣ်ကွၢ် အၢဒီး ဒီးတၢ်ဂ့ၢ်အိၣ်တခါဒီး ပှၤစံးဝဲဝံၤက့ၤဝံၤက့ၤလၢန့ၢ်ပှဲၤလါလံခါ နမ့ၢ်မ့ၢ်ဒၣ်ယၤတၢ်န့ၣ် အကီၢ်လါဒဲးလၢ အဝဲ လီၤစူၤလီၤထီလီၤနတဲ ကဲကဲ ဟါလၢအဂ့ၤ ဟါလၢအဂ့ၤ လၢန့ၣ် နဆံးအါ ဟဲဒၣ် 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 ဟဲ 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 လၢန့ၣ် ယီၤဖးနၤဧၢ ဟဲဒၣ် ဟဲဆ့ၣ်နီၤ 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 ကဲ ပှၤ ဟဲက့ၤ ဟဲဆ့ၣ်နီၤ ဟဲဆ့ၣ်နီၤ ဟဲဝဲလီၤ လၢအိၣ်ထဲ family လီၤဝဲ အန့ၣ်နီၢ်နီၢ် Miracle လၢန့ၣ် Tatiana ဒီးအပၢ် ဟဲဝဲလီၤ ဟဲဝဲလီၤ ဆ့ၣ်နီၤ ပှၤတနံၤညါအံၤ ထံၣ်လိာ်သး ဒီးဆွေတစ်မျိုး လၢန့ၣ်ယဒိၣ်မိၢ် လၢန့ၣ်ယဒိၣ်မိၢ်တဂၤန့ၣ် ယဒိၣ်မိၢ်ဟဲခံဂၤအံၤ တနံၤညါအံၤ ခီမဒၣ် ကသူခါအံၤန့ၣ် အမျိုးပှဲၤပှဲၤန့ၣ် နအီၣ်ဝံၣ်ဒိၣ်ကတၢၢ်ဖဲလဲၣ်ခါလဲၣ်, လံခိၣ်, လဲၣ် နပျးထီၣ်ဝဲတဖျၢၣ်ဧါ, လၢဒီဒီဖျၢၣ်န့ၣ်, ဝ့ၢ်, မ့ၢ်သၢဖျၢၣ်လၢ်, နမၤညါလီၤလဲၣ် နတၢ် အတနၢ်လၢသၢဖျၢၣ်, ဆီညၣ်ဟဲန့ၣ်မး ဆီညၣ်န့ၣ်တဘဲဧါ, တထီညၣ်ရိၤမး, တၢ်ကပီၤမး တၢ်ကပီၤ, နတဲ ကလဲၤမိၢ်ကတိၢ်ဟဲဝဲဒုးဝံၣ်တပှၢ်နၤ, လၢလၢလၢကသူဧါ. လၢန့ၣ် အဝဲယဖိဒိၣ်ဆဲး တဂၤတဂၤနၢ်ဖးဒိၣ်လံ, အဘၣ်, ဒီးနဟးဖိသၣ်ခွါတဂၤ, ဖိသၣ်ခွါဘၣ်လၢယဃၢၤတီဒုညါဒံၣ်ဧါ, အၢဒီး အၢဒီး, နတဲကိးနတွဲဒီး, ထါမ့ၢ်ဟ့ၣ်ဒီးပှၤနိၣ်ဖိဘီခိၣ်တဂၤဘီၣ်ဒံၣ်ဧါ, အၢဒီး, နတဲကိးနတွဲဒီးန့ၣ် ကဲ, ညီညီ, တၢ်မံ, hi, လၢယဒိၣ်မိၢ်လၢတဂၤဒံးထံၣ်ဧါ, ယဒိၣ်မိၢ်တဟးဂီၤလၢယအိၣ်ဘၣ်, အီၣ်နၤယၤနီၤ, လၢနခါန့ၣ် ယ sister in law ဒီးဖှဲးလၢ် တဟါညါအံၤ တဂၤန့ၣ် ယဖိဒိၣ်ခွါ, Rocky, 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 လၢဂၤန့ၣ် ယဖိဒိၣ်ခွါ Emmanuel, Emmanuel အိၣ်ဒံးတဂၤဒီး Ezekiel လဲၤဖျဲသ့ၣ်ညါဘၣ်, လၢန့ၣ် ယဖိဒိၣ်မုၣ် နီၢ်နီၢ် Miracle နီၤ, ဒီးသုလဲၤဖှိၣ်လၢနဂၤဟဲဆ့ၣ်နီၤလၢသၢ လၢခါပှၤတဟဲဆ့ၣ်နီၤနဂၤ သုလဲၤလၢတၢ်လီၢ်ခံလီၤ. Okay, ဒိကွၢ်ကီၢ်စၢၤသု, တနံၤညါအံၤပဘါသကိးယွၤ လၢန့ၣ်ယဖိဒိၣ်မုၣ် တၢ်ဘျုးကိးဂၤဒဲးနီၤ, အဝဲအံၤ video ဖိတဆံးပက့လၢနံၣ်သီလါသီနီၤ, ယတမှဲး, တၢ်ဘျုးကိးဂၤဒဲးနီၤ, အပ့ၤန့ၣ်သု video အသီခီသ့ၣ်တဖၣ်လၢခံနီၤ, သုဝဲကိးနီၢ်ဂၤဒဲး, မၤန့ၢ်ကဲပူၤဒုပူၤဒါ, bye bye.